ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တဟါညါအံၤ, ယဟံးန့ၢ်တၢ်ကစီၣ်လၢ X အပူၤတခါ, ဒီးတၢ်ကစီၣ်တခါအံၤန့ၣ်ဒုး အခီၣ်ထံးခီၣ်ဘိန့ၣ် အဟဲဝဲဒၣ်လၢ OSINT Technical ဒီးအဝဲ post လီၤဝဲဒၣ်တၢ်ဂ့ၢ်တၢ်ကျိၤလၢ Ukraine အ drone လဲၤယူၤစုထံးကဒီးဝဲဒၣ် သိအလီၢ် လၢအအိၣ်ဝဲဒၣ်ဖဲ Saint Petersburg အပူၤတဘျီကဒီးန့ၣ်လီၤ. တၢ်တခါအံၤန့ၣ်ဒုး အဝဲဖဲ OSINT အဝဲကွဲးဝဲဒၣ်ခါန့ၣ်ဒုး တ confirm ဝဲဒၣ် လၢကဲၣ်ဆိးဒံးဘၣ်. ဘၣ်ဆၣ်နာ်က့ဒီး ဒ်သိးဒီးတၢ်ကစီၣ်တခါအံၤ အတယၢၢ်ဃၢကအိၣ်ထီၣ်အဂီၢ်န့ၣ်ဒီး ယလဲၤနုာ်လီၤကွၢ်လၢ X အပူၤလၢ အဝဲဒၣ် Zelensky အဝဲအ page အဃိသတးဒီးန့ၣ်ဒီး အဝဲ post လီၤဝဲဒၣ်ဒီး video clip ဖုၣ်ဖုၣ်ကိာ်ဖိတခါ, အဃိန့ၣ်ဒုး ယဆိကမိၣ်သးလၢမ့မ့ၢ် Ukraine အကီၢ်ခိၣ် အနီၢ်ကစၢ်ဒၣ်ဝဲမ့ၢ် post လီၤဝဲဒၣ်ဒုး တၢ်ဂ့ၢ်တခါအံၤ မ့ၢ်တၢ်နီၢ်ကီၢ်န့ၣ်လီၤ. တၢ်ဂ့ၢ်နီၢ်ကျိၤန့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲလါထီၣ် 4 သီ 7 2026 အဝဲကွဲးဝဲဒၣ် တဲဝဲဒၣ်လၢ OSINT အဝဲ အ Twitter အပူၤန့ၣ်မး X အပူၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်လၢ Ukraine အ drone လၢအယူၤတၢ်ယံၤန့ၣ် လဲၤယူၤစုထံးကဒီးဝဲဒၣ် Saint Petersburg အသိလီၢ် ကိးဝဲဒၣ်လၢ oil terminal အတၢ်လီၢ်တဘျီကဒီး ဖဲတၢ်တဂီၤညါအံၤလီၤ. ဖဲလါထီၣ် 4 သီအံၤန့ၣ် ကဘၣ်ဝဲဒၣ်ဖဲဂီၤခီ 6 နၣ်ရံၣ်အမံးနံး 40 အဃိသတးဒီးန့ၣ် ခီဖျိလၢ အဝဲဒၣ် drone လဲၤယူၤစုထံးလီၤသိလီၢ်အဃိန့ၣ်ဒီး မ့ၣ်အူကဲၤထီၣ်ဝဲဒၣ် ဒိၣ်ဒိၣ်မုၢ်မုၢ် ဖဲကဘီသန့ကပၤတၢ်ပာ်ဃာ်သိအလီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တဲဝဲဒၣ် တၢ်ကစီၣ်တခါန့ၣ် ဒုးတဘၣ်တၢ် confirm ဝဲဒၣ် လီၤတံၢ်လီၤဆဲးဒံးဘၣ်. ဘၣ်ဆၣ်နာ်က့ဒီး မ့ၢ်တၢ်ကစီၣ်တခါလၢဘၣ်တၢ် post လီၤဝဲဒၣ် လၢ social media အပူၤ ပကဘၣ်အိၣ်ခိးကွၢ် အဝဲ ပှၤဘၣ်မူဘၣ်ဒါသ့ၣ်တဖၣ်လၢ Ukraine တကပၤမ့ၢ်ဂ့ၤ, လၢတၢ်ကစီၣ်လၢအဒိၣ်ဒိၣ်သ့ၣ်တဖၣ် မ့ၢ် confirm လီၤတံၢ်လီၤဆဲးဝဲဒၣ်တဘျီဒီးဘၣ်န့ၣ်လီၤ. အဃိန့ၣ်ဒီး အဝဲကွဲးဝဲဒၣ်လၢတဲဝဲဒၣ် ကဘၣ်အိၣ်ခိးကွၢ်ဒံး တၢ်လီၤတံၢ်လီၤဆဲးန့ၣ် ကဟးထီၣ်ဝဲဒၣ်ဆံးလဲၣ်ဒုးတဲတသ့ဘၣ်. တၢ်မ့ၢ်တၢ်န့ၣ်ဒုးလၢ အဝဲဒၣ် video clip ပူၤန့ၣ်ဒုး ပထံၣ်လၢပှၤ post လီၤဝဲဒၣ်အါမးန့ၣ်လီၤ. တၢ်ကစီၣ်န့ၣ် အဝဲကွဲးက့ၤဝဲဒၣ်တဲဝဲအနီၢ်ကီၢ်တၢ်လီၢ်တတီၤအံၤန့ၣ် ဘၣ်တၢ်ဂဲၤဝဲဒၣ်လၢအပူၤကွံာ်ဖဲလါ June လါထီၣ် 3 သီန့ၣ် တဘျီလံ. အခီပညီန့ၣ်ဒီး လါ June ထီၣ် 3 သီ လါ July ထီၣ် 4 သီဒီး တၢ်တလါဒီးတသီလီၤ. တလါတသီလီၤန့ၣ် အခီပညီန့ၣ်ဒီး ဘၣ်တၢ်လဲၤပုၢ်ကဒီးချုးကဒီးတဘျီန့ၣ်လီၤ. လၢအပူၤကွံာ်န့ၣ်ဒုး ဖဲလါ June ထီၣ် 3 သီန့ၣ် အဝဲ Zelensky Ukraine အကီၢ်ခိၣ် အနီၢ်ကစၢ်ဒၣ်ဝဲ confirm ဝဲ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် လၢအမ့ၢ်ဝဲဒၣ်တၢ်မ့ၢ်တၢ်တီန့ၣ်လီၤ. ဒီးပထံၣ်ဘၣ်လၢခံန့ၣ်ဒီး တၢ်ကစီၣ်ဖးဒိၣ်ဖးထီသ့ၣ်တဖၣ် ပိာ်ထွဲထီၣ်အခံ ဒီးမ့ၢ်ဝဲဒၣ်တၢ်နီၢ်ကီၢ်န့ၣ်လီၤ. မ့မ့ၢ်လၢတၢ်တနံၤညါအံၤန့ၣ်ဒုး ယဆိကမိၣ်သးကဘၣ်အိၣ်ခိးကွၢ်တၢ်ကစီၣ် လၢအလီၤတံၢ်လီၤဆဲးတဘျီကဒီး ဝံၤဘျီန့ၣ်ဒီး ကွဲးဝဲတဲဝဲဒၣ် ทำไมเป้าหมายถึงสำคัญอย่างยิ่งยวด ဘၣ်မနုၤလဲၣ် တဲဝဲဒၣ်တၢ်လီၢ် Saint Petersburg န့ၣ် ကဘၣ်မ့ၢ်တၢ်လီၢ်လၢအရ့ဒိၣ်ကတၢၢ်လဲၣ်န့ၣ် အဝဲတဲဝဲဒၣ်တိခိၣ်တထံၣ်န့ၣ် တဲဝဲ ฟันเฟืองเศรษฐกิจและการทหาร အဝဲန့ၣ်မ့ၢ်ဝဲဒၣ် မ့မ့ၢ်တၢ်တမံၤတၢ်တလၢ်န့ၣ် အဝဲအီၣ်ဒိဝဲဒၣ်လၢ တၢ်အသွဲၣ်အစဲ လၢမုၢ်ကျိၤဝဲၤကွာ်ဒီးလၢသုးတကပၤ အဝဲတဲဝဲဒၣ် Saint Petersburg အ oil terminal န့ၣ် မ့ၢ်ဝဲဒၣ်တၢ်ပာ်ဃာ်သိအလီၢ် ဒီးမ့ၢ်စ့ၢ်ကီးဝဲဒၣ် ကဘီသန့ဖးဒိၣ်တခါ လၢတၢ်ဆှၢဟးထီၣ်ဝဲဒၣ်သိ ဒီးတၢ်ပာ်ဃာ်ဝဲဒၣ် petroleum သ့ၣ်တဖၣ် အခိၣ်သ့ၣ် လၢအအိၣ်ဝဲဒၣ်လၢ Baltic အပီၣ်လဲၣ်နံၤ ဒီးမ့ၢ်စ့ၢ်ကီးဝဲဒၣ် Russia အသွံၣ်ကျိၤဖးဒိၣ်တဘိ လၢအလုၢ်အီၣ်ဝဲဒၣ် သုးသ့ၣ်တဖၣ်အသွဲၣ်အစဲ အမီတီတၢၢ်မီတီကါ လၢသုးသူဝဲဒၣ်အဂီၢ်န့ၣ်လီၤ. ခံခါတခါန့ၣ် တဲဝဲဒၣ် ความล้มเหลวของระบบป้องกันภัยทางอากาศ တဲဝဲဒၣ်လၢအဝဲအံၤမ့ၢ်ကဒီးဝဲဒၣ် Russia အတၢ်လီၤတူာ်လီၤကာ်ဒိၣ်ဒိၣ်မုၢ်မုၢ်တဘျီကဒီး လၢအတၢ်ဒီသဒၢမူကပိာ်လိၤ တဲဝဲဒၣ်လၢ အဝဲအံၤ မ့ၢ်ဝဲဒၣ်တၢ်ခွဲးတၢ်ယာ်တဘျီကဒီးလၢ Ukraine ဟဲက့ၤ ဒီးခး ဒီးမၤဟးဂီၤကဒီးဝဲဒၣ် တၢ်လီၢ်တတီၤအံၤ တခါဒီးက့ၤ တဲဝဲတၢ်လီၢ်ဝဲအံၤန့ၣ် မ့ၢ်ဝ့ၢ်တဖျၢၣ်လၢ Putin အိၣ်ဖျဲၣ်လီၤအဝ့ၢ်လီၤ. အဃိသတးဒီးန့ၣ်ဒီး တၢ်ဆၢကတီၢ်ယံာ်ကဒါထဲတလါန့ၣ် လၢ Ukraine ဟဲက့ၤဒွဲၣ်ဝဲဒၣ်ချုးဒ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်ဒုးကဲထီၣ် တၢ်ဆီၣ်သနံးဒိၣ်ဒိၣ်မုၢ်မုၢ်လၢ Moscow အဂီၢ်နီၤ. ဘၣ်မနုၤအဃိသတးလဲၣ် တဲဝဲဒၣ် တၢ်လီၢ်တတီၤန့ၣ် ကဘၣ်အိၣ်ဒီးတၢ်လီၤဟိထဲန့ၣ်ညါန့ၣ် လၢညါတဟိတဝီန့ၣ်ဒီး ပကတဲတ့ၢ်မးလၢ တပာ်သူၣ်ပာ်သးဘၣ်နီၤ Ukraine အ drone ဟဲယူၤစုးထံးလီၤဝဲချုး အအံၤတဘျီအံၤန့ၣ်ဒုဒီး တကြၢးဘၣ်လၢကဲထီၣ်လၢၤဘၣ် ဘၣ်ဆၣ်နာ်က့ ဘျးကဒီးလံ တဲဝဲဒၣ်. သၢခါတခါန့ၣ် တဲဝဲဒၣ်လၢ ยุทธศาสตร์ภาพรวมปี 2526 နီၤ အဝဲအံၤမ့ၢ်ဝဲဒၣ် သုးအတၢ်တိာ်ကျဲၤလၢ Ukraine တကပၤလၢနံၣ် 2026 နီၤ ဘၣ်မနုၤအဃိသတးလဲၣ် တဲဝဲဒၣ် Ukraine န့ၣ် အဝဲ အိၣ်ဒီးအတၢ်တိာ်ပာ် လၢကဒီၣ်တဲာ်ဖၠးတဲာ်ကွံာ်ဝဲဒၣ် Russia အသုးသ့ၣ်တဖၣ်န့ၣ် အစုဒုၣ်စုတီၤ ခဲလၢာ်ခဲဆ့ ဘၣ်ဃးဒီးသိဘၣ်ဃးဒီးချါ ဘၣ်ဃးဒီး အတၢ်ကဲဘျုးကဲဖှိၣ်သ့ၣ်တဖၣ် အဃိန့ၣ် တဲဝဲဒၣ်ပထံၣ်ဘၣ်လၢ Ukraine ဟးလူၤဒွဲၣ်တရူၢ်မၤဟးဂီၤတရူၢ်ဝဲဒၣ် Russia အသိအလီၢ်သ့ၣ်တဖၣ် gas အလီၢ်သ့ၣ်တဖၣ် အသုးတၢ်လီၢ်သ့ၣ်တဖၣ် မ့ၢ်မ့ၢ်ဒီးတဲဝဲဒၣ်တၢ်ဒုးတၢ်ယၤလၢအကဲထီၣ်သးလၢတၢ်မဲာ်ညါန့ၣ်လီၤ. ဝံၤဘျီန့ၣ်ဒီး အဝဲကွဲးက့ၤဝဲဒၣ် တဲဝဲဒၣ် ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ် ပှၤ Russia ဖိသ့ၣ်တဖၣ် ဘၣ်သဂၢၢ်ဒီးတၢ်ကီတၢ်ခဲ ပိာ်ထွဲထီၣ်အခံစ့ၢ်ကီးန့ၣ်လီၤ. အဝဲတဲဝဲဒၣ်တၢ်နုာ်လီၤမၤဟးဂီၤဝဲဒၣ်သိလီၢ်ချါလီၢ်ဒ်အံၤ တလီၢ်လီၢ် ဒီးကဲထီၣ်အသး သကုၤဆးဒးလၢ Ukraine အဲၣ်ဝံသးစူၤလၢ Russia အကီၢ်ပူၤန့ၣ် အဝဲအံၤန့ၣ်ဒီး တဲဝဲဘၣ်ဒိဘၣ်ထံးဝဲဒၣ်ပှၤ Russia သ့ၣ်တဖၣ် အတၢ်အိၣ်မူအိၣ်ဂဲၤဒိၣ်မး, အသုဝဲသ့ၣ်တဖၣ်န့ၣ်ဒီး အသိတလၢဘၣ်နီၤ, ဒီးသိလီၢ်သ့ၣ်တဖၣ်န့ၣ်ဒီး ဘၣ်တၢ်ဒွဲၣ်ဘၣ်တၢ်မၤဟးဂီၤကွံာ်, ဒီးခဲခါအံၤန့ၣ်ဒီး ပထံၣ်ဘၣ်လၢတၢ်အ့ၣ်လိာ်ဝးလိာ်သး လၢသိလီၢ်မဲာ်ညါ ဖဲတၢ်တချုးလဲၤဘိသိဒံးဘၣ်အခါ ကဲထီၣ်အသးလံ. ဝံၤဘျီန့ၣ်ဒီး တၢ်အီၣ်ဟုၣ်သိ ကဲထီၣ်လံ တဲဝဲဒၣ်, သိအပှ့ၤဒိၣ်သ့ၣ်တဖၣ် ကဲထီၣ်စ့ၢ်ကီးအသးလံ. ဝံၤဘျီန့ၣ် Russia ဘၣ် order လီၤသိ လၢကီၢ်ဂၤသ့ၣ်တဖၣ် ဟဲမၤပှဲၤထီၣ်က့ၤအသိ လၢအပှၤထံဖိကီၢ်ဖိသူဝဲတယၢဘၣ်သ့ၣ်တဖၣ် ကဲထီၣ်စ့ၢ်ကီးအသးလံန့ၣ်လီၤ. တဲဝဲဒၣ်လၢ หากข่าวนี้ได้รับการยืนยัน 100% มันจะเป็นข้อพิสูจน์ว่ายูเครนมีศักยภาพในการเจาะทะลวงน่านฟ้า ไปเคาะประตูบ้านรัสเซียในจุดสำคัญได้ตามใจชอบ တဲဝဲတၢ်ကစီၣ်တခါအံၤန့ၣ် အဝဲမ့ၢ်ဘၣ်တၢ် confirm ကဒီးဝဲဒၣ် မျးကယၤပှဲၤပှဲၤလံန့ၣ် အဝဲအံၤန့ၣ် ဒုးသ့ၣ်ညါပှၤလၢ Ukraine အိၣ်ဒီးအတၢ်သ့တၢ်ဘၣ် လၢကယူၤဝ့ၤဝီၤ လၢ Russia အကီၢ်မူကပိာ်လိၤဖဲလဲၣ်တတီၤလဲၣ်န့ၣ် ယူၤဝဲဒၣ်သ့, ပူၤဖျဲးဝဲဒၣ်သ့, တလီၤဆီဒီး Ukraine လဲၤဒိတကျိးဝဲဒၣ် Russia အ petrol လၢကလဲၤဒွဲၣ်ထီၣ်ပှၤဒၢးပူၤဘၣ်န့ၣ်လီၤ. တဲဝဲဒၣ် အဃိသတးဒီးန့ၣ် และส่งสัญญาณเตือนว่าไม่มีโครงสร้างพื้นฐานด้านพลังงานแห่งใดในรัสเซียที่ปลอดภัยอย่างแท้จริงต่อไป ကွဲးက့ၤဝဲဒၣ်န့ၣ် တဲဝဲဒၣ် အဝဲအံၤ မ့ၢ်ဝဲဒၣ်တၢ်ပနီၣ်တခါ လၢဖျါဝဲဒၣ်ခြဲးကလး လၢတၢ်လီၢ်ဖဲလဲၣ်တတီၤလဲၣ်မ့ၢ်ဂ့ၤ လၢအမ့ၢ်သိလီၢ်ချါလီၢ် လၢအအိၣ်ဝဲဒၣ်လၢ Russia အကီၢ် အိၣ်ယီၤဖဲလဲၣ်ယီၤမ့ၢ်ဂ့ၤ, တတီၤလၢ်လၢ်ဂ့ၤ Russia အကီၢ်မ့ၢ်ဂ့ၤန့ၣ် တအိၣ်သဒၢ တပူၤဖျဲးဒီး Ukraine အတၢ်ကူၣ်အၢကူၣ်သီ အတၢ်မၤဟးဂီၤနီတတီၤလၢၤဘၣ်. တၢ်ကွဲးန့ၣ် အဝဲကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး မၤတဘၣ်လၢၤဘၣ်. ဖဲယတဲဒၣ်ခိၣ်တီမုၢ်ကီၢ်န့ၣ် ဒုးယဆိကမိၣ်သးလၢသုကထံၣ်ဘၣ် video clip လၢယဖီၣ်လီၤတွဲဃုာ် တခါတစဲးတခါတစဲးစ့ၢ်ကီးန့ၣ်လီၤ. Okay, တမံၤဂ့ၤတလါဂ့ၤဒီး ပကဘၣ်အိၣ်ခိးကွၢ် လၢအဝဲဒၣ် တၢ်ကစီၣ်လၢအဒိၣ်အထီသ့ၣ်တဖၣ်န့ၣ် က confirm ဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဆံးဆံးလဲၣ်, ပကဘၣ်အိၣ်ခိးကွၢ်န့ၣ်လီၤ. မ့မ့ၢ်ဘၣ်ဖုးတၢ်နီၢ်ကီၢ်န့ၣ်ဒုး ပူၤတံၢ်တခိၣ်သးဂံၢ်ဆါကဒီးလံ, ဘျးကဒီးလံ, ပှၤလဲၤဒွဲၣ်ချုးကဒီးလံ, တီတီနးဒ့ခံန့ၣ်လီၤအဝဲန့ၣ်. Okay, ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.